ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢကိးဒံကိးဒဲးနီၤ, အိၣ်ဆူၣ်အိၣ်ချ့ သူၣ်ဖှံသးညီနီၤ, မ်တၢ်ထံၣ်တၢ်တီတၢ်ဃူတၢ်ဖိး တၢ်ထံၣ်တၢ်တီကစၢ်ယွၤနီၤ, ကဆိၣ်ဂ့ၤပှၤကလုာ်ညီဖိကိးဒီးတၢ်ဃူတၢ်ဖိး တၢ်အဲၣ်တၢ်ကွံတၢ်တီတၢ်လိၤကိးဂၤဒဲးနီၤ. အီစူလီၤစဲးကိးဒံးနီၤ, အမိၢ်သးဖှံအိၣ်ဆူၣ်အိၣ်ချ့နီၤ, အဲၣ်ကူးလိာ်သးအဃိဃီ, ကူးဂၤဒံးစဲးဖျၢၣ်ဖိစီၤဖိန့ၣ် အီယဲဘၣ် internet ဖျါ ဒီပုၢ်ဒီဝဲၢ်သ့ၣ်တဖၣ်နီၤ, ကဲဝဲဒၣ်ယ internet ဂံၢ်ကစၢ်သ့ၣ်ညါဘၣ်တနံၤညါအံၤ, လၢယအိၣ်န့ၣ်ဝဲဒၣ်မူခိၣ်ကလံၤသီၣ်ဂီၤတဂ့ၤဘၣ်န့ၣ် ကလံၤအူကၠါရၣ်, အတၢ်အၢၣ်တပှၢ်လီၤနီၤ, ခဲမုၢ်ဆ့ၣ်တပျးဒၣ်မူခိၣ်ကစူၤနီၤဆိ ကဲကဲ, ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲမ့ၢ်သုမံလၢတနီၤနီၤဒီးကမံလံနီၤ, တနီၤနီၤကလီၤတၢ်မၤနီၤ, တနီၤနီၤဒီး ကဖံးတၢ်မၤတၢ်ဒီး တနီၤနီၤကအိၣ်ဘှံးအိၣ်သါဝဲလီၤနီၤ. အဃိန့ၣ် ယကဆီၣ်ဒ်သုယ internet လၢဘၣ်လီၤ. အူတရံးဒံးဘၣ်အံၤ, သုကွၢ်ဖျါစ့ဧါ. စဲနီၤ. ဆိကမိၣ်ဒုးဖျါစဲ. ကဲ ဒီပုၢ်ဒီဝဲၢ်သ့ၣ်တဖၣ်, ယကတဲပၠးသုတၢ်ကစီၣ်ဒုးတဖုၣ်ဘၣ်တထီဘၣ်နီၤ. ယမ့ၢ်တဲတၢ်ကစီၣ် ယကတဲပၠးသုတၢ်ကစီၣ်ဖုၣ်ဖုၣ်ဖိ, ယမ့ၢ်တဲလီၤဒုးအစ့ၣ်ထီၣ်ယဲနီၤ. အဝဲဒၣ်ယတလီၤဘၣ်လၢ်ဘၣ်လၢမဟါက့ၤနီၤ, တၢ်ခီဖျိသးလၢ တၢ်ကစီၣ်လီၤတိၢ်လီၤဆီဒုးတအိၣ်အါယံၤဘၣ်လၢယကဒိးန့ၢ်ဘၣ်ဒီးကတဲပၠးသုမးနီၤ. ဒီး လၢတဟါညါဒီး ယဒိးန့ၢ်ကဒါတၢ်ကစီၣ်မ့ၢ်ကတခါနီၤ, ဘၣ်လၢယမံမ့ၢ်က ယပၢတၢ်ခဲမ့ၢ်ကလီၤ. အဝဲဒၣ်နီၢ်မုၣ်ဒၣ်အဝဲဆဲးကျိးယၤ တဲဒၣ်လၢဖျၢၣ်မးလၢပှိၢ်ကျိး, အဝဲမၢဟ့ၣ်ပလီၢ်ဝဲဒၣ်ထံဖိကီၢ်ဖိကမျၢၢ် လၢအိၣ်ဝဲဒၣ်လၢသုးက့ဃုဒီးသုးက့နွံ လၢ တၢ်ဒုးတၢ်ယၤကဲထီၣ်အလီၢ်ကျဲ ဒူသဝီဖိသ့ၣ်တဖၣ်အဂီၢ်မးနီၤ, အဲၣ်ဒိးတဲဝဲဒ်န့ၣ်မးနီၤ. ဘၣ်မနုၤဃိလဲၣ်န့ၣ် ယအဲၣ်ဒိးတဲန့ၣ် ခီဖျိသးလၢခဲခဲန့ၣ် တၢ်ဒုးတၢ်ယၤန့ၣ် တဝံၤတတ့ၤဒံးဘၣ်, တရှ့တလ့ဒံးဘၣ်နီၤ, တၢ်ဘံဘူဆီဃာ် အိၣ်မးမးလီၤမ့ၢ်ဧါနီၤ. တၢ်လၢသုးက့ဃုနာ်က့န့ၣ် ပယီၤသုးစခါနာ်က့န့ၣ် လီၤတလၢာ်ဒံးဘၣ်, သုးက့နွံ ပယီၤသုးစခါနာ်က့န့ၣ် ဖျိးတလၢာ်ဒံးဘၣ်မ့ၢ်ဧါ. အဃိန့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ကိးတီၤဒဲးဃၣ်ဃၣ် ပမ့ၢ်တဲသ့န့ၣ်နီၤ. အဃိန့ၣ် လၢတၢ်အိၣ်သးခဲခဲအဖီခိၣ်န့ၣ် ခီဖျိသးလၢထံဖိကီၢ်ဖိကမျၢၢ်န့ၣ် အဝဲဒၣ် ဘၣ်စံၣ်ဝဲဒၣ်တၢ်ဒုးတၢ်ယၤ ဘၣ်နးဘၣ်ဖှီၣ်ဒီဒူၣ်ဒီထၢအဃိန့ၣ် ဒီး ဘၣ်ဟးအိၣ်ကဒုဝဲဒၣ်လၢ မံၤသိၣ်ပှၢ်လၢ်ကျါနီၤ, ဘၣ်ဟးစံၣ် လၢဝဲဒၣ်တၢ်ဒုးတၢ်ယၤ ဟးစံၣ်ပူၤသးသမူမး ပကတဲနီၤ. အဃိန့ၣ် ဘၣ်အိၣ်လၢတၢ်သၣ်ဝံၤလီၤဒိနီၤ, ဘၣ်ကအီၣ်ကအီ လၢတၢ်ဂ့ၢ်ဝဲန့ၣ် ယအဲၣ်ဒိးတဲဒုးသ့ၣ်ညါထံဖိကီၢ်ဖိကမျၢၢ်လၢ တၢ်ကစီၣ်အနီၢ်ကီၢ်န့ၣ် ဒ်သိးလၢ ယဒိးန့ၢ်တၢ်ကစီၣ်ဝဲန့ၣ် ဖဲတၢ်ဒုးကဲထီၣ်လၢကြုၢ်တူနီၤ, ကြုၢ်တူန့ၣ်အဒုးန့ၣ် ပအိၣ်ကိးယၤလဲၣ်ဘၣ်ယၤ ကိးပယၤမ့ၢ်ကလၢကြုၢ်တၢၤဝဲသီၣ်ဝဲယၤ ယတဲမ့ၢ်တလီၤဝံသးစူၤနီၤ, ပယီၤန့ၣ်ကိးဝဲဒၣ်လၢ ကၠိဒိဒၣ်ဧါ, လၢတၢ်အိၣ်သးဖဲန့ၣ်အဖီခိၣ်န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဖဲအဃ့ၢ် ဟးအိၣ်ခူသူၣ် လၢတၢ်ဒုးတၢ်ယၤ အဆၢကတီၢ်အံၤန့ၣ် တၢ်အီၣ်တၢ်အီတအိၣ်လၢၤဘၣ်တနီၤနီၤမ့ၢ်ဧါနီၤ, ဃုအီၣ်ဃုအီတဘၣ်ဘၣ်ဒီး အဝဲပှၤသးစၢ်ဖိတဂၤ အိၣ်ဝဲဒၣ်လၢ သဝီကြုၢ်တူန့ၣ်နီၤ, အသဝီန့ၣ်ကြုၢ်တူမး ကၠိဒိန့ၣ်, ပယီၤကိးလၢကၠိဒိဒၣ်ဧါ, အဝဲကက့ၤလီၤဟံးအီၣ်တၢ်အီၣ်နီၤ, ဒွးဝဲဒၣ်လၢတၢ်ဒုးန့ၣ်လီၤကယၤထီၣ်လံ, ဒီးကက့ၤဟံးန့ၢ်ဝဲဒၣ်ဟုဘ့ၣ်ဟုသးလၢဟံၣ်အဃီတစဲးတမှဲၤဧါနီၤ, ဘျီကဟဲက့ၤထီၣ်ကၠီဝဲလၢတၢ်အိၣ်ခူသူၣ်အလီၢ်န့ၣ် ဖဲအဝဲက့ၤန့ၣ် ကဘၣ်ဖဲလါထီၣ် 6 သီ, တလါညါမးနီၤ, လါထီၣ် 6 သီ, 6 လါ, 2025, တနံၤန့ၣ်ဟီဒ်န့ၣ် လါထီၣ် 2 သီနီၤ အက့ၤန့ၣ် တနံၤညါန့ၣ် လါထီၣ် 6 သီနီၤ, ဖဲလါထီၣ် 2 သီန့ၣ် အဝဲက့ၤလီၤဟံးအီၣ်တၢ်အီၣ်လၢအသဝီပူၤ, ခီပညီလၢအဟံၣ်န့ၣ်လၢကၠိဒိန့ၣ်, ကိးလၢကြုၢ်တူန့ၣ်မး, ဆိကမိၣ်ဝဲလၢတဘၣ်နီတမံၤဘၣ်ယဲန့ၣ်, ဒီးဖဲဝဲက့ၤဆၢကတီၢ်န့ၣ် ပယီၤသုးန့ၣ် ဖီၣ်တံၢ်အီၤ, ဖီၣ်အီၤလီၤဒုးန့ၣ် သမံသမိးအီၤ, ဒီးအဝဲအကဲပှၤသးစၢ်ဖိနီၤ, အအိၣ်ဒၣ် 17 နံၣ်နီၢ်ဆိလီၤ, 18 နံၣ်တပှဲၤဒံးဘၣ်. အမံၤသၣ်ဒ်တသံကွၢ်ဘၣ်နီၤ, တသုသ့ၣ်ညါလီၤမ့ၢ်ကန့ၣ် အဝဲအတခွါမုၣ်တဲပျဲယၤ မိၢ်ပၢ်မံၤနၤ ယတကိးထီၣ်လၢၤဘၣ်မးနီၤ, ယတဲထဲန့ၣ် ကဲဒၣ်လၢသု နၢ်ပၢၢ်သ့လီၤမ့ၢ်ဧါနီၤ, အိၣ်တ့ၢ်လၢသုဂုၤဂၤအိၣ်ဒံးမး လၢသုက ပလီၢ်သုသးမးနီၤ. အဝဲက့ၤလီၤန့ၣ် ပယီၤန့ၣ် ဖီၣ်ချုးလီၤဒုးန့ၣ် သမံသမိးဒီး အဝဲတမ့ၢ်လၢအကဲသုးဒီး မ့ၢ်ဒၣ်ကမျၢၢ်ထံဖိကီၢ်ဖိနီၤ သးစၢ်ဖိတဂၤဒီး အဝဲတဲပျး လၢအတဘၣ်ဘျးသးဒီးအဝဲဒၣ် တသုးတသံၣ်ဘၣ်နီၤ, အဝဲမ့ၢ်ဒၣ်ကမျၢၢ်ဖိဘၣ်ဆၣ်နာ်က့ ပယီၤသုးန့ၣ်တနာ်အီၤဘၣ်, ဒီး စွပ်စွဲအီၤဒီးပာ်ဒ့ၣ်ပာ်ကမၣ်အီၤနီၤ, တဲအီၤလၢအဝဲမ့ၢ်ဒၣ် ပှၤဖီၣ်တၢ်စုကဝဲၤနီၤ ကညီသုး အဝဲဒၣ်ကီၢ်သူလ့ၤသုး အဝဲဒၣ်တၢ်မဲာ်ချံ တဲဝဲဒ်န့ၣ်နီၤ ကဲဒၣ် PDF တၢ်မဲာ်ချံ တဲဝဲန့ၣ်. အဃိန့ၣ်အီၤဒ်န့ၣ် ပယီၤန့ၣ် မၤဆူးမၤဆါအီၤ မၤဒၢၣ်အီၤ အတၢ်ဂီၤတၢ်ဖီၣ်န့ၣ် အမိၢ်ပၢ်န့ၣ်ဒိးန့ၢ်ဘၣ်ဝဲမ့ၢ်နီၤ ဘျီဒ်န့ၣ်ဒီး ပတုၤလၢပယီၤသုးန့ၣ် မၤသံအီၤ အဃိန့ၣ် ဘၣ်မနုၤဃိလၢယတဲပၠးသုလၢတၢ်ဂ့ၢ်ဝဲန့ၣ်လဲၣ်န့ၣ် ခီဖျိသးလၢအတခွါမုၣ်န့ၣ် ဟဲတဲကျဲယၤဖဲမုၢ်က ဖဲတချုးလၢပှၤမၤသံအီၤ ပှၤဆၢကတီၢ်န့ၣ် ပှၤမၤသံဒံးအီၤန့ၣ် ပှၤသမံသမိးလၢပှၤကသံကွၢ်အမိၢ်ပၢ်အိၣ်ဖဲလဲၣ်နီၤ အမိၢ်ပၢ် Facebook ဒ်လဲၣ် ခီပညီန့ၣ် အဝဲနာ်ယသူ Facebook ယတၢ်နီၤ ဒီးပယီၤသုးန့ၣ် ဃ့ဒီး password သ့ၣ်မတၤကန့ၣ်လၢနီၤ ဘျီဒ်န့ၣ် ပယီၤသုးန့ၣ် မၤဆူးမၤဆါမၤဒၢၣ်အီၤဘျီဒ်န့ၣ် ပတုၤလၢမၤသံဘျီဒ်န့ၣ် ဒိဂၤအတၢ်ဂီၤလီၤဒ်န့ၣ် ဆှၢဆူအမိၢ်ပၢ်အိၣ်လၢ Messenger လၢ Facebook ယါန့ၣ်မ့ၢ်နီၤ အဃိန့ၣ်ဒီး အဝဲအမိၢ်ပၢ်ဒုဒီး ထံၣ်လီၤလီၤ ကွၢ်မးတဘူၣ်လၢၤဘၣ်တဲဝဲနီၤ ဘျီဒီးပယီၤသုးမၢလီၤဝဲဒၣ်နမံလီၢ်ကီၢ်နဖိကၠိန့ၣ် ဟဲဟံးန့ၢ်ဖဲကြုၢ်သူသဝီဖဲ ဖဲတၢ်လီၢ်တၢ်ကျဲမ့ၢ်နီၤ ဟဲဟံးန့ၢ် ဘၣ်ဆၣ်နာ်အပၢ်အမိၢ်လဲၤဟံးဘူၣ်လဲၣ်နီၤ အဝဲအဖိအကၠိန့ၣ်နီၤ နလဲၤဟံးလီၤဒီးပှၤဖီၣ်တံၢ်ဒီးလီၤ မ့ၢ်ဧါ အဃိန့ၣ် အဲၣ်ဒိးဒုးသ့ၣ်ညါထံဖိကီၢ်ဖိကမျၢၢ်သ့ၣ်တဖၣ်ခဲမ့ၢ်နီၤ သုမ့ၢ်စံၣ်လၢတၢ်ဒုးတၢ်ယၤအဆၢကတီၢ်ဒုး စံၣ်ဘၣ်စၢၤမ့ၢ်ဘံၣ်မ့ၢ်ဘၢဘၣ်စၢၤနီၤ ဒီးအဒိမ့ၢ်အိၣ်ဒီးတၢ်သၣ်အုးလီၤဒိ ဟီဒုဒီး ဃုအီၣ်ဃုအီမ့ၢ်တဘၣ်သပှၢ်တၢၢ်နာ်က့ ဃုအီၣ်ကျဲလၢအဂၤတဘိဘိနီၤ သုတဘၣ်က့ၤဝၢ်ထီၣ်ဝၢ်လီၤလၢသုဒူသုတဝီနၢ်စံၣ်နၢ်စိၤတဂ့ၤမ့ၢ်နီၤ အဃုသ့ၣ်ညါမ့ၢ်လီၤတံၢ်မးနီၤ တၢ်တဝီလၢသုကက့ၤလီၤ ကဟံးအီၣ်တၢ်အီၣ်တၢ်အီလၢသုဟံၣ်သုဃီဒီးမ့ၢ် ဒုၣ်ဒါပယီၤအိၣ်ဧါ တအိၣ်ဧါမ့ၢ်သုက ဃုသ့ၣ်ညါသမံသမိးမ့ၢ်မးသုက့ၤမ့ၢ်နီၤ အအံၤကဲထီၣ်တၢ်မၤလိလၢအဖိဒိၣ်ခွါတဂၤနီၤ အဝဲသးစၢ်ဖိလီၤအိၣ် 17 နံၣ်တၢ်နီၤ အဃိန့ၣ် အတကဲသုးနီတမံၤဘၣ် ဒုၣ်ဒါပယီၤဖီၣ်အီၤချုးလၢက့ၤဟံးအီၣ်တၢ်အီၣ်က့ၤဃုအီၣ်တၢ်အီၣ်လၢကစၢ်ဟံၣ်န့ၣ်နီၤ ဒီးဒုၣ်ဒါပယီၤန့ၣ် ပာ်ဒ့ၣ်ပာ်ကမၣ်လၢကဲတၢ်မဲာ်ချံ က့ၤကွၢ်ဟုၣ်ကွၢ်စူၣ်တၢ်န့ၣ်နီၤ ဘျီန့ၣ် ဘၣ်တၢ်မၤသံအီၤ မ့ၢ်မၤသံဖီၣ်ချုးန့ၣ်မၤသံတဘျီဃီန့ၣ် ပတတဲဘၣ်န့ၣ်နီၤ မၤဒၢၣ်မၤဆူးမၤဆါဝဲအမိၢ်ပၢ်ကွၢ်လၢ phone န့ၣ် ကွၢ်မးတဘူၣ်လီၤန့ၣ်နီၤ အဖိတဂၤန့ၣ် မဲာ်သၣ်တဲာ်နါတဲာ်မဲာ်ညီနါညီပယီၤကိးဝဲအဂီၢ် ဘျီဒ်န့ၣ်မၤသံအီၤဒ်န့ၣ်မ့ၢ်နီၤ အဃိန့ၣ် ယအဲၣ်ဒိးဒုးသ့ၣ်ညါပှၤလၢအဂၤအိၣ်တ့ၢ်ဒံးနီၤ ဒ်သိးလၢသုကက့ၤ ဟံးအီၣ်ဘၣ်ဖုးတၢ်အီၣ်တၢ်အီလၢသုဒူသုတဝီလၢ တၢ်ဒုးတၢ်ယၤတဝံၤဒံးဆၢကတီၢ်လၢ တၢ်ဒုးကဲအဝဲတဝီလၢ တယံာ်တဘူးဒီးတၢ်ဒုးကဲထီၣ်လီၢ်အီၤနီၤ အဃိန့ၣ်သုကပာ်သူၣ်ပာ်သးနီၤ ဘျီအဂၤတခါန့ၣ် ပယီၤသုးန့ၣ်ခဲခဲန့ၣ် ဟဲအါထီၣ်ဒီဒူၣ်နီၤ ကြုၢ်သူန့ၣ် ပယီၤသုး ပှၤဒွးကအိၣ်လၢကထိလၢကထိညါခဲနီၤ ကအိၣ်လၢထီၣ်ဘးလၢကလးလၢသ့ၣ်ညါလီၤဘၣ်နီၤ ကတၢၢ်တၢၢ်လီၤ ခဲန့ၣ် ပယီၤန့ၣ်ဟဲထီၣ်န့ၣ် ဟဲထီၣ်လၢမုၢ်နၤခီ ဟဲထီၣ်ကဘီ ကဘီဖးဒိၣ်န့ၣ် တၢ်လၢကဘီန့ၣ်တကျါန့ၣ် အဝဲဒၣ် ကဘီတန့ၣ်တ့ၢ်ကါန့ၣ် ကါခိၣ်လၢဆံနီၤ လၢ 60 70 ညါ ကဘီဖးဒိၣ်လၢခီပီၣ်လဲၣ်ကျါန့ၣ်နီၤ အဃိန့ၣ် ပယီၤသုးန့ၣ်ထီၣ်ဒၣ် လၢကဘီခဲ လၢမီၣ်လမံၤတပၤဟဲခီဃီၤဒၣ် လၢကြုၢ်သူအံၤနီၤ ဟဲတုၤဃီၤဒီဒူၣ်လံခဲနီၤ ဟဲလၢမုၢ်နၤခီန့ၣ် တနၤတနၤန့ၣ် ကဘီန့ၣ်ဟဲသၢဘ့ၣ်လွံၢ်ဘ့ၣ်ခံဘ့ၣ်သၢဘ့ၣ်စးကတီၢ်လၢဟဲကိးမုၢ်နၤလီၤဒီး မုၢ်ဆါခီန့ၣ် ဘှ့ၣ်ပြ့လီၤ အသုတပာ်ဖျါသးတဟဲထီၣ်ပာ်ဖျါ လၢမုၢ်နၤခီန့ၣ် ပယီၤသုးဟဲထီၣ် အဃိန့ၣ် ကမျၢၢ်န့ၣ်ထံၣ်ဝဲဒၣ်ခဲ အဃိန့ၣ် ပှၤလၢဖီၣ်တၢ်စုကဝဲၤသ့ၣ်တဖၣ်န့ၣ်နီၤ သုမ့ၢ်ဒုးပယီၤဒီးဒုးအီၤမ့ၢ်ပၠးနီၤ မၤအီၤ ပကတဲလဲၣ် ဒ့ၣ်တကၢ်ညၣ်တကၢ်ကလီကလးတဂ့ၤမ့ၢ်နီၤ အခဲပထံၣ်ဘၣ်လၢသုမ့ၢ်ဖီၣ်ချုးပယီၤဒီးသု ပျၢ်ပူၤက့ၤအီၤ ဒီးတနီၤနီၤသုမၤတၢ်နၢ်ပၢၢ်ဒီးပယီၤဒီး သုဖီၣ်လီၤသုဆၢခီဖျိလၢယိၤကီၢ် သုပျဲပူၤက့ၤအီၤ ဒုၣ်ဒါပယီၤဒီးမ့ၢ်ချုးထံဖိကီၢ်ဖိကမျၢၢ်မ့ၢ်ချုး ပပှၤကလုာ်အီၤန့ၣ် တသးကညီၤဘၣ်နီၤ မၤသံဝဲ တၢ်သးကညီၤလၢပဝဲပှၤကညီဖီခိၣ် ထံဖိကီၢ်ဖိကမျၢၢ်အဖီခိၣ်တအိၣ်ဘၣ်. သုအီၤသုဒုးပယီၤ သုခးပယီၤ သုမ့ၢ်ဖီၣ်ချုးတမူဒံးပယီၤ မ့ၢ်ဘျီဒုးန့ၣ်သုပျၢ်ကွံာ် အဝဲန့ၣ်ဒုး အတဘၣ်ဘၣ် အဲၣ်ဒိးတဲသုနီၤ ယတဲသုလံ ထဲလၢကမျၢၢ်မးနီၤ ပှၤသးစၢ်ဖိမးန့ၣ် ပယီၤတပာ်မူဘၣ်. သုကဲပၠးလၢသုးလၢသံၣ်န့ၣ် ပယီၤမ့ၢ်ချုးသုန့ၣ် ပယီၤကပျၢ်ပူၤသုန့ၣ် ကီၢ်ကးရ့ ဒုၣ်ဒါပယီၤမ့ၢ်ဖီၣ်ချုးသုန့ၣ် မ့ၢ်သုရဲန့ၣ် သုကဲမံၤအီၣ်စး ဟီၣ်ခိၣ်အ့ၣ်ဝံၤကီၢ်ဒဲးလီၤ. ယသုချုးဒုၣ်ဒါပယီၤဒုန့ၣ် သု တရှဲလၢတၢ်နၢ်ပၢၢ်ပူၤဘၣ် ကစုဒုဘၣ်. သုပျၢ်ဂ့ၤလၢယိၤကီၢ် သုဆၢဂ့ၤတလၢဂ့ၤ ဘျီသုဘၣ်က့ၤခးဒီးပယီၤကျါန့ၣ်ဒီး ဒုၣ်ဒါပယီၤကျါန့ၣ် မၤအၢမၤသီထံဖိကီၢ်ဖိကမျၢၢ်ဒီး အဃိန့ၣ် သုဘၣ်သ့ၣ်ညါမ့ၢ်နီၤ. အခဲ အသးစၢ်ဖိတဂၤလၢဘၣ်တူၢ်ဘၣ်တၢ်လၢ အိၣ်လီၤတဲာ်က့ၤအမိၢ်ပၢ်သ့ၣ်တဖၣ်န့ၣ် သးတမုာ်နီတဂၤဘၣ်. ကဘၣ်မၤဒ်လဲၣ်. အခဲခဲပှၤသံကွၢ်က့ၤ မ့ၢ်အဲၣ်စ့ဝါလဲၤအိၣ်လီၤန့ၣ် ပယီၤဟဲထီၣ်ကိးမုၢ်နံၤလီၤ. လၢမုၢ်နၤခီလၢကၠိဒိန့ၣ် ကြုၢ်သူန့ၣ် အဲၣ်စ့ဝါတလဲၤခးလၢၤယၤတဲဝဲ ယတဲအီၤ ဒီးတထံၣ်ဝဲဘၣ်လီၤသဲနီၤ မ့ၢ်လဲၤခးဝဲဒၣ် တမ့ၢ်ကျိချံတယၢဘၣ်ဟီဒ်ဒီး ဘၣ်မနုၤလဲၣ် ခဲခဲန့ၣ် ပယီၤန့ၣ် ဟဲထီၣ်လၢမုၢ်နၤခီနီၢ်ကီၢ်နီၤ. အဃိန့ၣ် တၢ်လီၢ်တၢ်ကျဲလၢ ကီၢ်ကရံၣ်တၢ်ပၢ လၢကၠိဒိ လၢကြၢးတူသ့ၣ်တဖၣ်န့ၣ် သဝီ အိၣ်ဒီဒူၣ်ယါနီၤ မ့ၢ်ကနဲသ့ၣ်တဖၣ်န့ၣ် ယကိးတဘၣ်ခဲလၢာ်ဘၣ်ယါနီၤ သုကဘၣ်ပလီၢ်သးထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်မ့ၢ်ဂ့ၤနီၤ ဒိၣ်ဒိၣ်ဆံးဆံးနီၤ မုၢ်မုၢ်ခွါခွါသုဟးထီၣ်က့ၤလီၤဒီး ပလီၢ်သုသး အပိာ်မုၣ်ဒၣ်လဲာ်မ့ၢ်ချုးန့ၣ် မၤသံဝဲခဲလၢာ်လီၤ. အဝဲန့ၣ်အဲၣ်ဂၤဝဲဒိၣ်ထီၣ်ကဲးဒီးနီၤ ဒုၣ်ဒါနီၤ တၢ်လၢဒုၣ်ဒါန့ၣ်အသးန့ၣ်က့ၣ် အဝဲသ့ၣ်နီၤ ပှၤကညီဖိန့ၣ်အသးန့ၣ် နရ့ဒီးဒုၣ်ဒါပယီၤန့ၣ် သးန့ၣ်ဘျၢဒံး တၢ်လၢပယီၤန့ၣ်တဲနၤ အမုာ်ဒီးနၤထဲလဲၣ်ဘၣ်ဆၣ်န့ၣ် ပှၤသးပှၢ်တၢ်ကတိၤဒိ ဒုၣ်ဒါပယီၤန့ၣ် ပယီၤသဝီဖိဒၣ်လဲာ်ဂ့ၤနီၤ အမုာ်ဒီးနၤထဲလဲၣ်ဘၣ်ဆၣ်န့ၣ် ပှၤတဲလၢအသးပူၤန့ၣ် တခွဲနွံဘ့ၣ်ဒံးက့ၣ်ဒံး သုဘၣ်သ့ၣ်ညါ အဃိန့ၣ် သုမ့ၢ်ချုးဒုၣ်ဒါပယီၤဒီး ပျၢ်ပူၤအီၤမ့ၢ်ဧါနီၤ ပှၤမ့ၢ်ချုးသုန့ၣ် ပှၤကပျၢ်ပူၤသုန့ၣ် အီၣ်ပိာ် အဃိန့ၣ် အဲၣ်ဒိးတဲပလီၢ်သုဒ်န့ၣ် အဃိန့ၣ် ကဲထီၣ်တၢ်မၤလိတခါလၢ ထံဖိကီၢ်ဖိကမျၢၢ်လၢအိၣ်လီၤတဲာ်သ့ၣ်တဖၣ် လၢသုစံၣ်တၢ်ဒုးတၢ်ယၤန့ၣ် သုကပလီၢ်သုသး မ့ၢ်ဒၣ်တၢ်ဟ့ၣ်ပလီၢ်သု ဒုးသ့ၣ်ညါသုနီၤ နာ်က့မ့မ့ၢ်လၢဖိဒိၣ်ခွါလၢ ပယီၤဘၣ်တၢ်မၤသံအီၤလံဒုဒီး ပသးတမုာ်ဘၣ်နီၤ အဝဲဘၣ်သံဝဲခီလီၤလီၤလီၤ အဝဲတကဲသုး တကဲသံၣ် တကဲတၢ်နီတမံၤ ကဲကမျၢၢ်လီၤ က့ၤဟ့ၣ်အီၣ်တၢ်အီၣ်လီၤ အဃိန့ၣ် ပယီၤဖီၣ်ချၢဒီးပယီၤ ပာ်ဒ့ၣ်ပာ်ကမၣ်အီၤလၢ အကဲဒၣ်တၢ်မဲာ်ချံ ဒီးဒုၣ်ဒါမၤသံအီၤဆူမဲာ်ကဲမဲာ် အဃိန့ၣ် သုအိၣ်လီၤတဲာ်လၢအဂၤသ့ၣ်တဖၣ်န့ၣ် ဟးထီၣ်က့ၤလီၤ လၢဒူလၢသဝီလၢတၢ်တကဲထီၣ်အလီၢ်တယံၤတဘူးသဝီသ့ၣ်တဖၣ်န့ၣ် သုပလီၢ်သုသး ပာ်သူၣ်ပာ်သး ဒုၣ်ဒါပယီၤန့ၣ် ဟဲထီၣ်အါထီၣ်ရၤမးခဲနီၤ လၢထံဆၢကီၢ်ဆၢဒုခဲဒုတၢ်ဒုးဒုအိၣ်လီၤ သုသ့ၣ်ညါဒၣ်နီၤ ပှၤစံးပယီၤခးတဖျၢၣ်ဘၣ်တဖျၢၣ်နာ်က့န့ၣ် လၢတၢ်ကိးန့ၣ် ပယီၤန့ၣ်ဟဲသုးအါသးကွ့ၢ်ကွ့ၢ်လီၤခဲ နာ်က့တမံၤမ့ၢ်ဒီး နဘၣ်စံးဆိ လၢတၢ်ဖိတၢ်ဃၢၤဒီးပယီၤဒီး နဘၣ်စံးပာ်ကမံလၢာ် မံလၢာ်လီၤဒီး အိၣ်တ့ၢ်လၢဝ့ၢ်ပူၤကျါန့ၣ် အိၣ်ဒီးနဘၣ်က့ၤဝဲလီၤခးထီၣ်တပျၢ်ထီၣ်န့ၣ် မ့ၢ်ဧါ ကကိးညါလီၤကဲး နီၤ မ့ၢ်မၤတၢ်မ့ၢ်တၢ်တီဒုဒီး တၢ်တီတၢ်လိၤဒုနမၤနၢၤလီၤမး အဲၣ်ဒိးတဲနီၤ မ့ၢ်တဃူတဖိးဒုဒီး ဘၣ်မၤက့ၤယီဝဲန့ၣ်နီၤ အခဲခဲအံၤ ပမ့ၢ်ကွၢ်ဝဲဒၣ်လၢသုးက့လွံၢ်တကပၤဒု တၢ်အိၣ်သးဒုကိၢ်ကိၢ်လၢၤလၢၤလီၤ. ကိၢ်ကိၢ်လၢၤလၢၤ ပကတဲလၢ KTLA ဒီးအဝဲဒၣ် KNLA သုးရ့ၣ် 10 ကျါန့ၣ် နဖီၣ်တၢ်စုကဝဲၤဒီး KTLA လၢသုးခိၣ်အဲၣ်ခွံတပၤ လၢနကခးပယီၤ နခးတချုးဒီး ဖီၣ်တၢ်စုကဝဲၤလၢနဘၣ်အိၣ်ခိးခးအံၤလၢ ပှၤကညီဖိကဒဲဒဲတထံၣ်န့ၣ် ပဝဲအံၤ ပှၤတဃဲနီၤ အဝဲသ့ၣ်တၢ်တဲလၢကခးပယီၤကဒုးပယီၤ အခဲခဲအပှၤ လၢဟးက့ၤထီၣ်စံၣ်ဖျိးအိၣ် ဆဲးကျိးပှၤ တဲတကိးအါဒီးပှၤန့ၣ်နီၤ သုးရ့ၣ် 10 ပှၤန့ၣ် ဟးက့ၤလၢထံဆၢကီၢ်ဆၢန့ၣ် တဲတကိးအါပှၤအိၣ် တဘၣ်နာ်အီၣ်တဂ့ၤ တဲဝဲဒၣ် သုးက့လွံၢ်ခိၣ်နၢ်တကျါဒုတဲ တဲလၢဒုးပယီၤခးပယီၤမၤတၢ်မနုၤလဲၣ်ဒုန့ၣ် မ့ၢ်ဒၣ်ပျးမံၤအလဲၤလီၤ တဲဝဲနီၤ မၤတၢ်နၢ်ပၢၢ်ဒုၣ်ဒါလီၤ အဃိန့ၣ် မ့ၢ်ပုၢ်အဲၣ်ခွံတဂၤဒု ကဘၣ်ပလီၢ်သးဒိၣ်မး အဝဲသ့ၣ်ဟဲတဲယၤအိၣ် အဃိန့ၣ်ဒီးတဲပလီၢ်တဲ ပှၤကတဲဒ်လဲၣ်ဒ်လဲၣ် ပှၤကခးပယီၤ ပှၤကထီၣ်ပယီၤဖိ ကလဲၣ်ကလဲၣ်လၢသုးက့လွံၢ်နာ်က့န့ၣ် လၢထံဆၢကီၢ်ဆၢန့ၣ် သုတဘၣ်နာ်တဂ့ၤတဲဝဲ အဝဲလဲၤခီဖျိအတၢ်ဝဲမ့ၢ်ဒၣ်သုးရ့ၣ် 10 ပှၤဒီး အဃိန့ၣ် အဝဲအိၣ်ဘှံးလံ တၢ်ကၢၣ်သးမၤဃုာ်တၢ်ဒ်နီၤ ကတဲတဲကဘၣ်ဟဲက့ၤခးလီၤက့ၤသးလီၤ တမုာ်ဘၣ်ဝဲဒၣ် အဃိန့ၣ် အဲၣ်ဒိးတဲ ဆၢကတီၢ်ခဲအံၤနဘၣ်အိၣ်ဃူအိၣ်ဖိးဒီး နကဘၣ်ဒုးလီၤဘီသုးမီၤစိရိၤလၢတၢ်မ့ၢ်တၢ်တီလီၤယၤနီၤ နာ်က့အီၤဒုး အဝဲသ့ၣ်အီၤဒုးတမ့ၢ်ဒ်န့ၣ်ဘၣ် ခိၣ်နူာ်ပူၤလၢကမၤစုဘီယံၤ ကမၤခဲ ကခူထူခူလၢခူလ့ၤ ဒီးကဖီၣ်အကျဲမုၢ်ကျဲဘိ ကကွဲမုာ်လီၤဝဲဒၣ် တရူးရၢစါဒီး ကမၤအီၣ်စုဘီယံၤ ဒီးနီၢ်ကစၢ်ဝဲ ဒ်န့ၣ်မးနီၤ အဃိန့ၣ်ဒီး ဒ်သိးသုသ့ၣ်ညါအသိး သုးခိၣ်အဲၣ်ခွံအိၣ်တၢ်လီၢ်တၢ်ကျဲသ့ၣ်တဖၣ်ဒီး အဝဲဒၣ်ကွဲးထူဝ့ဆါဝဲလၢာ်လံ လၢအပူၤကွံာ်ဆါဝဲလၢာ်လံဒီး ကဘၣ်အိးထီၣ်ကျဲကဘၣ်ဝဲမုၢ်ကျိၤဝဲၤကွာ်ဒီး ခဲဒီးအိးတန့ၢ်ဘၣ်အဃိဒီး အဝဲခီဖျိသုးခိၣ်အဲၣ်ခွံအိၣ်ဒီး သုကဘၣ်ရှဲဝဲ မ့ၢ်ဝံၤဒီး တၢ်လီၢ်တၢ်ကျဲသုကဆီလီၤသး ကမၤမုၢ်ကျိၤဝဲၤကွာ်အိၣ်ဝဲန့ၣ်လီၤဒီးနီၤ အခါဃၢၤတမ့ၢ်နီတမံၤဘၣ် မ့ၢ်နီၢ်နီၢ်န့ၣ် အတၢ်ပညိၣ်တၢ်တိာ်ပာ်သ့ၣ်တဖၣ်နီၤ အဝဲ ဟီၣ်ခိၣ်ကပ့ၤတကျါန့ၣ် ကွဲးထူဝ့သ့ၣ်တဖၣ်မ့ၢ်တဆါလီၤမ့ၢ်တအိၣ်ဘၣ်န့ၣ် အတလီၢ်ကီဝဲနီတမံၤဘၣ် တၢ်လီၢ်သုးက့လွံၢ်န့ၣ် ဖးလဲၢ်ဖးကွၢ်ဒီဒူၣ်အဂုၤအဂၤန့ၣ် အသုမၤအီၣ်စုဘီယံၤမုၢ်ကျိၤဝဲၤကွာ်သ့ခဲလၢာ်လီၤန့ၣ် နာ်က့န့ၣ် ခီဖျိသးလၢ ခံမံၤတမံၤဒီး အဝဲသ့ၣ်ဘၣ်ယိၣ်ဝဲဒၣ်လၢ KTLA နာ်က့ကဒိၣ်စိလၢအဝဲသ့ၣ်ဖီခိၣ် ဘၣ်ယိၣ်ဝဲလၢ KTLA ကဟံးတၢ်စိတၢ်ကမီၤလၢအဝဲသ့ၣ်ဖီခိၣ် ဒီး တအဲၣ်ဘၣ်သးဝဲဒ်န့ၣ်က့ဘၣ်နီၤ အဝဲသ့ၣ်အဲၣ်ဒိးပၢအဲၣ်ဒိးအီၣ်ဝဲထဲအသုဒူၣ်ဖိထၢဖိ အသုဖှဲးစံလီၤဝဲဒ်န့ၣ်မးနီၤ ဒီးတအဲၣ်ဒိးဝဲဒၣ်လၢ KTLA သုးခိၣ်အဲၣ်ခွံသ့ၣ်တဖၣ် အိၣ်ဆၢထၢၣ်ဒီးမၤတံာ်တာ်အဝဲသ့ၣ်ဒ်န့ၣ်ဘၣ် အဲၣ်ဒိးတဲဝဲနီၤ ဘၣ်ဆၣ်နာ်က့ အဝဲသ့ၣ်မ့ၢ်ဒုးပယီၤနီၢ်ကီၢ်လီၤတံၢ်လီၤဆဲးဒ်န့ၣ် ပတတဲအါအံၤဘၣ်နီၤ တၢ် တခးဒုၣ်ဒါပယီၤန့ၣ် မၤတၢ်နၢ်ပၢၢ်ဒီးဒုၣ်ဒါပယီၤလၢာ်လံလီၤမးယလီၤ အံၤထံခံ ထံထၣ်မးယလီၤ ပယီၤဟဲက့ၤအိၣ်လၢာ်ဒီးလံတဲဝဲ ကမျၢၢ်လၢစံၣ်ကျါမ့ၢ်က့ၤအိၣ်ဘၣ်လံဧါလၢသဝီနီၤ မ့ၢ်ကမျၢၢ်က့ၤအိၣ်ဘၣ်လံဧါန့ၣ် လၢထံခံထံထၣ်တဝီလၢကမျၢၢ်အိၣ်ညီနုၢ်တၢ်လီၢ်ဖဲန့ၣ် က့ၤအိၣ်ဘူးဒံးဧါ ဘူးလၢၤဘၣ်. အိၣ်ဒၣ်သဲးသဲးသုနီၢ်ကံၣ်ကမျၢၢ်ဒီး ဟံးန့ၢ်အါတၢ်လီၢ်တၢ်ကျဲဟီၣ်ကဝီၤဒီး သုကမၤအီၣ်မုၢ်ကျိၤဝဲၤကွာ် ဒ်န့ၣ်လီၤနီၤ ကၠီပၠးလၢ ထီၣ်ပယီၤဖိပယီၤဖး ဒီးမၢကဘီယူၤဟဲခးတၢ်သုအိၣ်ဆိးလၢ သ့ၣ်ကျါဝၣ်ကျါလၢပှၤတအိၣ်လီၢ်ဘၣ်န့ၣ် ဟးက့ၤတမုၢ်က့ၤတမုၢ်လီၤကမျၢၢ်ဒီးဘၣ်ကံၣ် အဃိန့ၣ် အဝဲသ့ၣ်ဒုးတၢ်န့ၣ်တလီၤဆီဒီး ဝဲတဲဒ်လဲၣ် မၤနးမၤဖှီၣ်ကမျၢၢ်အီၤဒ်ဧါနီၤ အကိာ်ပူၤ ဟီဒုးတဲလၢအဲၣ်ပှၤကလုာ် ဒုးဖျီသုးမီၤစိရိၤ သုးက့လွံၢ်ခးဒုၣ်ဒါပယီၤသံ ယထံၣ်အကၠိၣ်နီတကျီဘၣ် ထံထၣ်ဖိလီၤ ထံခံဖိလီၤပယီၤသုးကၠိၣ်သုထံၣ်ဂၤ တထံၣ်နီတကျီနီတဂၤဘၣ် ပယီၤသံကၠိၣ် မ့မ့ၢ်လၢဖီၣ်ချုးဝဲဒုးထံၣ်နၤ ပာ်လီၤဝဲတဂၤတဂၤကနၤလီၤ ဒုးဆ့ၣ်နီၤဝဲဒၣ်ထံဆ့ၣ် ဒီးတၢ်ကျါန့ၣ်ဒၣ် အဝဲအိၣ်ဝဲဒၣ်မၤမံၤလဲၣ်ဒီးနီၤ အညံးသးဝံၤလၢာ်လံဒီး မၤတၢ်နၢ်ပၢၢ်ဝံၤလၢလီၤဒီး ဖီၣ်ဝံၤလီၤဒီး ဆၢက့ၤဝဲဒီးဝံၤ ဒီးခဲကဲနီၣ်ဝဲဒၣ်ပယီၤက့ၤထီၣ်အိၣ်ကဒါထံခံထံထၣ်လၢာ်ဒီးလံဒီးဝံတၢ်ဝဲန့ၣ် အဃိန့ၣ် ယကမၤဒီးလၢယတၢ်ဃ့ဖိ လၢ အဝဲဒၣ်ညၣ်ပျၢ်ဖိန့ၣ် လၢန့ၣ်ဒီးအိၣ်ဘူးဒီးသုးခိၣ်အဲၣ်ခွံ သုးခိၣ်အဲၣ်ခွံတၢ်လီၢ်န့ၣ်ဖဲန့ၣ် ဆီသးတယံၤတဘိ ဘျီဒီး တလဲၤခးဝဲဒၣ် ပယီၤ ဟးတရံးအီၤလၢသုးခိၣ်အဲၣ်ခွံတၢ်လီၢ် ဟးတရံးအီၤတရံးအီၤလီၤဒုးဒီး ထံၣ်ဝဲသုးခိၣ်အဲၣ်ခွံမ့ၢ်ပိၢ်လီၤသုဒိးဘၣ်လီၤမ့ၢ်ဧါ တဲဝဲဒၣ်လၢ သုးခိၣ်အဲၣ်ခွံဒိးဝဲသ့ၣ်တမ့ၢ်ပိၢ်ဒီး နဆိကမိၣ်ဝဲဒ်မ့ၢ်ဘၣ်ယၤ နအိၣ်လၢနလီၢ်နကျဲ နမ့ၢ်တလဲၤလၢပှၤတၢ်လီၢ်ဘၣ် နကလဲၤထံၣ်အမ့ၢ်ပိၢ် ပှၤတၢ်လီၢ်ဒီးပှၤဂၢၤလီၤပှၤသးဒီး ပှၤကဘၣ်ဒိးဝဲမ့ၢ်ဧါ ပှၤဒိးလၢဒုၣ်ဒါ တမ့ၢ်ပှၤဒိးသုဒီး ဒုၣ်ဒါမ့ၢ်ဟဲဒုၣ်ဒါဘၣ်ဝဲန့ၣ် သုလဲၤဒီးသုမ့ၢ်ဘၣ်ဒီးမၤဘၣ်မ့ၢ်ဧါ သုလဲၤဃုနံၤဒီး ဘျီဒီးသုဟးပာ်ဒ့ၣ်ပာ်ကမၣ်လၢ သုးခိၣ်အဲၣ်ခွံဒိးတ့ၢ်ဝဲသ့ၣ်တမ့ၢ်ပိၢ်ဒီး ဆၣ်ကျၣ်ဒၣ် ပယီၤစခါအိၣ်စၢၢ်တလၢ သုးခိၣ်အဲၣ်ခွံတၢ်လီၢ်ဆၣ်ကျၣ်ဒၣ်တက့ၢ် ဟဲလၢပှၤတၢ်လီၢ်တဲတတီၤယၤနီၤ အဃိန့ၣ် ခဲဃုတၢ်ကမဲာ်တကတၢၢ်နီတဘျီလၢၤဘၣ်နီၤ ဘၣ်အိၣ်ဃူအိၣ်ဖိးဆၢကတီၢ်ဘၣ်လံနီၢ်ခီနီၤ ကွၢ်လိလၢသုးက့ဃုမး လၢ KTLA အိၣ်ယံၤဒီး ဖီတကိးလီၤသးစုမၤတကိးကိးဒူၣ်ဒဲးဒီးနီၤ နၢ်ပၢၢ်လီၤမုာ်သး အိၣ်မုာ်တဂၤလၢလီၤ မ့ၢ်ဘၣ်ခးတခးတကိးတၢ် အံၤလၢသုးက့လွံၢ်ဒီးသုမ့ၢ်ခးပယီၤတခးယၤနီၤ KTLA အိၣ်လၢအကျိၤအကျဲဒၣ်ဝဲမးနီၤ သုမုၢ်သးခးခးယၤ KTLA တမၤစိာ်သု တမ့ၢ်ကလဲၤခးစၢၤဝဲဒုၣ်ဒါပယီၤတၢ်မၤတမံၤ သုမ့ၢ်ခးပှၤသးခုတၢ်ဟီဒီး ဒုၣ်ဒါပယီၤမ့ၢ်ပျိး သုတခးယံၤဘၣ် သုမ့ၢ်ကထီၣ်ပယီၤဖိဒီး သုတဲလဲၤလိာ်ယါန့ၣ် ဟဲထီၣ်ဒီးတထီၣ်ယံၤဘၣ် ဟးတရံးဒၣ်လၢ KTLA အိၣ်တၢ်လီၢ်န့ၣ်လီၤ တယာ်တဘၣ်ဘၣ်နီၤ ပမ့ၢ်တဲသုကနၣ်တမုာ် သုဂ့ၢ်သုကျိၤအီၤဒီး သုသမူသကိး သုခိၣ်သုနၢ်လၢ ဟဲက့ၤထီၣ်လၢထံဆၢကီၢ်ဆၢသ့ၣ်တဖၣ်လၢမၤသကိးသုကျါဒီး တဲသုဂ့ၢ်သုကျိၤနီၤ သုခိၣ်သုနၢ်သ့ၣ်တဖၣ်န့ၣ် ပှၤတနာ်အီၣ်သု ပမ့ၢ်တဲသုဒီးသုကမၤသံတၢ် အဝဲန့ၣ်တဲပၠးထံဖိကီၢ်ဖိကမျၢၢ်တၢ်မ့ၢ်တၢ်တီလီၤမးနီၤ OK သ့နီၤ ဒီပုၢ်ဒီဝဲၢ်နီၤ အဝဲန့ၣ်သုပဲာ်ထံနီၤဖးလၢဂ့ၤကတၢၢ်ဖုလီၤနီၤ မ့မ့ၢ်လၢ တၢ်ဒုးန့ၣ်ကဲထီၣ်လၢ ဖုဘိၣ်မၠးသုးရ့ၣ်တကပၤနီၤ လၢ203 အန့ၣ် တၢ်ဒုးကဲထီၣ် န့ၣ်တနွံ တနွံဘျဲၣ်ဘျဲၣ်န့ၣ်နီၤ ဒုၣ်ဒါပယီၤန့ၣ်သံဝဲဒၣ် မဟါကန့ၣ် ပှၤဟ့ၣ်တၢ်ကစီၣ်န့ၣ် တနံၤညါလီၤ ပယီၤန့ၣ်သံဝဲဒၣ်16 ဃုဂၤနီၤ ဘၣ်ဒိဝဲဒၣ်ဃုဂၤ ခဲလၢာ်ဘၣ်ဒိတသံန့ၣ် 12 ဂၤမးနီၤ KTLA လီၤ ဒီးပာ်ဖှိၣ်သးဖဲဖဲန့ၣ် မၤသကိးတၢ်ဒီး KNLA အိၣ်က့ၤလီၤ ဖုဘိၣ်မၠးသုးရ့ၣ်န့ၣ် KNLA သုးအိၣ် ဒီး KTLA အိၣ်ဖဲဖဲန့ၣ် သ့ၣ်နၢ်ပၢၢ်လိာ်သးလီၤနီၤ ခးဒုၣ်ဒါပယီၤလီၤ ပယီၤဟဲထီၣ်န့ၣ် သုခးလၢတၢ်နၢ်ပၢၢ်ပူၤလီၤနီၤ အဃိန့ၣ် ဒုၣ်ဒါပယီၤန့ၣ်သံအိၣ် ပှၤဆှၢန့ၢ်တၢ်ဂီၤတၢ်ဖီၣ်အိၣ် ဘၣ်ဒိဘၣ်ထံးဒုၣ်ဒါပယီၤသ့ၣ်န့ၣ် သံ ယသံကွၢ်ဒီး အဝဲသ့ၣ်သ့ၣ်ညါလီၤတံၢ်န့ၣ် သံ ဃုဂၤ ဘၣ်ဒိဝဲဒၣ်ဒီးဃုဂၤခဲန့ၣ်နီၤ တၢ်ဒုးန့ၣ် ခဲပယီၤသုးကျိၤန့ၣ်ဟဲထီၣ်မးနီၤ လၢ203တပၤန့ၣ် KTLA အိၣ်ခိးခးဝဲ တမ့ၢ်ထဲလၢ KTLA တဒူၣ်ဘၣ် KNLA နာ်က့ခးဝဲလီၤ အသုမၤသကိးတၢ်လီၤ လီၤလီၤဆီဆီလၢအဝဲဒၣ် ပီၣ်တံၣ်ကီၢ်ဆၢ လၢကၠနဘူရံတၢ်ပၢလၢန့ၣ်တပၤလီၤနီၤ လၢ အဝဲဒၣ်သုးရ့ၣ်တဆံ သုးရ့ၣ်12ဂၤတကျါန့ၣ်နီၤ ကွၢ်ဝဲဒၣ်သုးခိၣ်အဲၣ်ခွံတမုာ်ဘၣ်န့ၣ် လဲၤ ကစီၤခးတၢ်မးမးန့ၣ်နီၤ အခီပညီန့ၣ် တၢ်လီၢ်ဖဲနီၤ အဝဲသ့ၣ်ကမၤမုၢ်ကျိၤဝဲၤကွာ်အကျိၤမးနီၤ အဃိန့ၣ် သုးခိၣ်အဲၣ်ခွံအတဆီလီၤဘၣ်ဝဲသ့ၣ် စံးပှၤယဲၢ်ကျိၤအဃိန့ၣ် တ့ၢ်တၢ်ဘၣ်ဝဲသ့ၣ်အဃိန့ၣ်လီၤ သ့ၣ်ကမၤလံာ်မၤပျီတၢ်ဂ့ၢ်ဝဲန့ၣ်လီၤ အဂုၤအဂၤတအိၣ်နီတမံၤဘၣ် တၢ်လီၢ်အဂၤန့ၣ် ခဲခဲမၤသကိးတၢ်လီၤ KTLA နၢ်ပၢၢ်လိာ်သးလီၤ ခးသကိးဒုၣ်ဒါပယီၤလီၤ 203နာ်က့န့ၣ် တၢ်အံၤနာ်က့ ပကတဲဒ်လဲၣ် ဖဲသုးခိၣ်အဲၣ်ခွံအိၣ်တၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်တဟဲမၤစိာ်သုးခိၣ်အဲၣ်ခွံဘၣ် အသုမ့ၢ်ခးဒုၣ်ဒါပယီၤခးယဲနီၤ တမ့ၢ်လၢ KTLA ကမၤစိာ်သုတအိၣ်နီတမံၤနီၤ ပှၤကလဲၤခးဒုၣ်ဒါပယီၤဒီးပှၤခးတသ့ အမ့ၢ်ခးဒီးအသုတအဲၣ်က့ၤဘၣ် အသုကဲခးဒီးတခးက့ၤဘၣ် မ့ၢ်ခးဝဲဒီးသုးယိၣ်စီၤဝဲ တမ့ၢ်တၢ်မူတၢ်နီၢ် တၢ်မ့ၢ်တၢ်တီယံၤဘၣ်လီၤဒၣ် မ့ၢ်သုးယိၣ်စီၤဝဲ သုးယိၣ်စီၤလၢ ယူၤတံၤအိၣ်ယံၤ သုးယိၣ်စီၤတၢ်လၢ ယူၤတံၤတအိၣ်လီၤ ပှၤတနာ်သုယံၤဘၣ်ဒၣ် ဘျီဒီးအဂ့ၢ်ကျိၤတဖျါထီၣ်လၢခံတဆီတဆီနီၤ တဲထီလံဒီပုၢ်ဒီဝဲၢ်သ့ၣ်တဖၣ် ယကတဲလၢဖျၢၣ်တယဲၢ်နီၤ အဝဲတၢ်လၢအရ့ဒိၣ်တခါ အဆိလီၤစဲးနီၤ ထၢဖုထၢဝဲသ့ၣ်တဖၣ်နီၤ အဝဲဒၣ်ယလီၤဘၣ်ဆဲမူခိၣ်ဝဲဒၣ်လၢ အဝဲဒၣ် ကဒီးကဲထီၣ်အလီၢ်လၢတၢ်မၤခိၣ်နံၣ်တၢ်မၤဆီန့ၣ် လၢကြုၢ်တူတဝီနီၤနီၤယၤ အဝဲဒၣ်မူခိၣ်နီၢ်မုၢ်လၢ်ဂဲၤဆဲးကျိးယဲ အမိၢ်ယလီၤပျါဝဲဒၣ်ခမျၢၢ်သ့ၣ်တဖၣ်လၢကျံဝဲဒၣ်ဆဒီး လၢကဲထီၣ်အလီၢ် ဘၣ်ဆဲဝဲဒၣ်လၢ သဝီလၢဘၣ်အီသးဆဒီးကဲထီၣ်အလီၢ် မ့ၢ်မ့ၢ်ကြုၢ်တူ ကြုၢ်တူနီၢ်ပယီၤကိးလၢ ကၠိဒိနီၤ လၢဖျၢၣ်ကိးဝဲသ့ၣ်လၢကြုၢ်တူအမူခိၣ်ကိးပျါယသးနီၤ အဝဲဒၣ် လီၤဝဲဒၣ်ဘ့ၣ်ဖဲလါထီ 2 သီ ဆီလီၤဘၣ် 2025 နီၤ အဝဲဒၣ် မုၣ်ခွါတဂၤ မ့ၢ်အိၣ်ဝဲဒၣ်လၢ 17 နံၣ်လီၤ အဝဲ ခိၣ်ကၠူလၢအသုးကျံဆဒီး ဒီးအဂ့ၢ်ပူၤခီဖျိဒီးမိၢ်ဖး အဝဲဒၣ်ဆအီဆအီလီၤစးဘ့ၣ်နီၤ ခါနီၤဆဒီးလီၤအီလီၤဘၣ် ပထီလၢမလါဒၣ်နီၤ အခိၣ်ကၠူနီၤ အဝဲအီသးလၢမထဲးကဲန့ၣ် ဆအီဆအီ ဂုၢ်ဘဲဂုၢ်ဆါလၢအဂ့ၤ အသဝီအိၣ်ဝဲဒၣ်ဖဲကၠိဒိကြုၢ်တူနီၤ အဝဲထဲးဖဲနီၤ ပယီၤဖိချီ ပယီၤတီၢ်ဖိဖဲနီၤ အဝဲ ဆိၣ်စွဲအီၤလၢအဝဲကဲဝဲဒၣ်ပယီၤ အဝဲတီၢ်ဖျၢၣ်ဆမ့ချံလီၤ ဆမၤဒၢ မ့ၢ်ထံနၢ်ထံမ့ၢ်တၢ်ယိာ်မး အတၢ်ပၢၢ်နီၤ ဆသၢကဒါလၢအမိၢ်ဖးအီၤ ဆၢလၢချီလၢပယီၤ မၤဆီၣ်မၤဆၣ်မၤသံအီၤခါ မၤအီၣ်ကၢ်ဂၤ နမိၢ်နဖးအီၤခဲလၢာ် Facebook ပသံလဲၣ်နီၤ အဝဲမ့ၢ်ဆၢသၢဘ့ၣ်ဒီးနီၤ အခိၣ်ကၠူနီၤ ပယီၤ လဲၤန့ၢ်အီၤဘၣ် ပယီၤသီၣ်မၤဒၢမၤဆၣ်အီၤဘျဲးမး ပယီၤကိးအခိၣ်ဘိမၤသံအီၤ အတၢ်ပၢၢ်နီၤ ပယီၤသၢဖံလၢအမိၢ်ဖး Facebook ဖဲ အမိၢ်ဖးထူ ယူၤလီၤဖဲနီၤထူ ယူၤလၢမီလီၤဘၣ် ခွဲးထံဖးဖိလီၤလီၤကျံ အဝဲနီၤ လၢကဲဝဲဒၣ် ဆမ့ချံ လၢကဲသီၣ်ဘၣ်ဆၣ်လၢကီၢ်သူလ့ၤသီၣ်နီတမံၤ ကဲဝဲဒၣ်ခမျၢၢ်လီၤ သဝီဖိဆၣ်ဖိသၣ်လီၤဒၣ်နီၤ ဖျၢၣ်ယါဘီဒ်န့ၣ် လၢ 17 နံၣ်ဒုး အဝဲပယီၤလီၤဝဲလၢကဲဆမ့ချံ ထဲယူၤဂူဆၢပသံလဲၣ်နီၤ မ့ၢ်သၢသဒံးဘ့ၣ်နီၤ ပယီၤလဲၤန့ၢ်အီၤဘၣ် ပယီၤမၤသံအီၤ အခိၣ်ကၠူနီၤ အိၣ်ထီၣ်ထၢဖုထၢဝဲလၢဂုၤဂၤအီၣ်ဒၣ် မုၢ်မုၢ်ခွါခွါန့ၣ် နသုအိၣ်လၢသဝီလၢဘၣ်အိၣ်ဒၣ်လၢကြုၢ်တူကၠိဒိလၢ အဝဲဒၣ်မ့ၢ်ကနဲသဲးလၢကီၢ်ကရ့ၣ်နဲၣ်လၢကၠိနီၤ မ့ၢ် နသုအိၣ်ဂ့ၤအံၤဘၣ်လၢဆဒီးကဲအီၤလီၤလၢယၤလၢဘၣ်သဝီကၠိနီၤ သုမ့ၢ်ထဲကဲန့ၣ် အီၣ်ကၠီအီၣ်ကၠီအီၣ်သဲးနီၤ အိၣ်သတး ခါနီၤပယီၤဃုာ်ဃုာ်ယၤလီၤဝဲနီၤ ကၠိဒိကြုၢ်တူနီၤယၤနီၤ အဝဲခါနီၤပယီၤသီၣ်ဂဲၤထီၣ်ဝဲ ကိးနၤဒ်လၢကမုၢ်နၤဂဲၤလၢကဘီ ကဘီနီၤ သုဂဲၤခီနၤကဘီ လၢနၤနီၤ နံၤဝဲသၢဝဲ လံၤဝဲယဲၢ်ဝဲ ခါနီၤ ပယီၤနီၤမ့ၢ်အိၣ်လၢအထိလၢလၢ်လီၤ လၢရှါဘၣ်လီၤခါနီၤ ကၠိဒိသဝီသဲး ကြုၢ်တူကီၢ်ကရ့ၣ်နီၤ ပယီၤလီၤပၢၢ်လီၤ ယီၤသူပယီၤဂဲၤထီၣ် ဖျၢၣ်အိၣ်ခိးခးသုနီတဂၤအံၤန့ၣ် မ့ၢ်ဖျၢၣ်လၢဒါဝဲဘၣ်ဟီ မ့ၢ်ဖျၢၣ်ဒါဖျၢၣ်လၢခးလီၤ ထံထံယၤတဘၣ်လီၤဘၣ်ယဲနီၤ ဘၣ်ဒီးခါနီၤ ဆဒီးဆသ့ၣ်ဆိလၢခီၣ်ဆၢခီၣ်ဆၢဒၣ် လီၤဒီးလၢဆၢ လၢဒၢးဖိလၢကဲဖျၢၣ်အိၣ်ခိး အဝဲဒၣ်က့ၤစးသဲးလီၤ မ့ၢ် အီခးလၢဘၢဝဲမ့ၢ်လၢဒါဝဲသ့ၣ်ယဲနီၤ ခါနီၤပယီၤသီၣ်ပျံၤပျံၤလီၤလၢ အခိၣ်ကၠိနီၤ သုအံၤ မ့ၢ်ထဲကဲန့ၣ် အီၣ်ကၠီအီၣ်ကၠီအီၣ်လၢသုဂဲၤသုဃီ သုဆလီၤဆကျဲနီၤ ကၢ်ဆလီၤအိၣ်ဒီးသတးနီၤ အဃုသ့ၣ်ယါအံၤဟိမး ပယီၤအီလီၤအီနီၤ အဝဲဒၣ် ထဲအံၤသံမးထဲ ထဲအံၤလၢသံအီၤထဲဝဲဆိ ခါနီၤ အံၤသံဘၣ်နီၤ ထဲကျိးဝဲဆိ ကၢ်ကျိးဝဲဆိနီၤ ပယီၤပှၤဃဲၤဃဲၤလီၤဝဲဒၣ်ကြုၢ်တူနီၤ ပယီၤဃုာ်ဃုာ်လီၤကၠိဒိနီၤ ကီၢ်ကရ့ၣ်နဲၣ်ကၠိနီၤ အခိၣ်ကၠိနီၤ ကမျၢၢ်သ့ၣ်တဖၣ်ဘၣ်အိၣ်သတးကိးဂၤဒဲးနီၤ ဘၣ်သးအီၣ်မၤလီၤသုဘ့ၣ်နီၤလီၤ အံၤယူၤကဒါလၢ ဖျၢၣ်ခးပယီၤလၢကၠိနီၤဒီး ကီၢ်ယူဘိဃီ အဝဲ အံၤချီယီၤသုပယီၤဟီ အသုကဲဖျါဝဲ အသုအံၤဖိချီပယီၤ ပယီၤလၢန့ၣ်ဆါမုၢ်အံၤ အသုအံၤဖိချီပယီၤ ခဲလၢာ်ခဲလၢာ် အသုကဲဖျါလၢသးခီ ထဲသၢကဒါဝဲန့ၣ် အဝဲနီၤ ပယီၤသီၣ်နီၤ အံၤချီကဒါသု ပယီၤမ့ၢ်ထဲသၢသုခဲလၢာ်နီၤ သုဒိးဘၣ်လၢ လၢဂီၤခိၣ်ဖီလာ်ဝီ သုဘၣ်သ့ၣ်ညါ သုယီၢ်သးယီၤသုပယီၤ သုဖိချီ သုမၤစၢၤနါသံ သုကဲဖျါဝဲ ကမျၢၢ်ပယီၤဒုးချီကမျၢၢ်ဖိမၤသံဝဲ အံၤချီသု သုကဲဖျါသီၣ်နီၤယၤ တကးဒဲး ခွဲးသုဘၣ်သ့ၣ်ညါစံးန့ၣ် မ့ၢ်တၢ်ဆၢယီၤသုပယီၤနီၤ အသးကဲဖံးမး ကလၢပယီၤနီၤပယီၤလီၤ နအံၤချီဖဲနီၤ အံၤသံဘၣ်နီၤမၤလီၤမၤပၢၤဂီၤ ဘၣ်လီၤလီၤအါဆၢနီတမံၤ စ့လီၤ မုၢ်ဆူမုၢ်ဘၣ်လီၤယိ နဖိချီ နထဲသၢကဒါလၢသးခီ သးထဲသၢကဒါလၢအသူးအိၣ် ဒီးသုအခါဘၣ်သုဘၣ်လံခးကဒီး ဝံသးသုကဲခးကျီဆၢလီၤ အခိၣ်ကၠိနီၤ ဘၣ်သးလီၤပျၢသုဘ့ၣ်နီၤ သဝီဖိဆၣ်လီၤဆဲးလီၤကျဲ အိၣ်ဒီးသတးနီၤ လံာ်တထဲဒီးသတးခါနီၤ ပယီၤနီၤဂ့ၢ်အါကအိၣ်နၤဒံးလီၤ ယခါနီၤ ဂ့ၢ်လၢကဘီဂ့ၢ်လၢမီၣ်လမၠဲၣ်လၢဖးဂ့ၢ်ထီၣ်ဝဲဒၣ်လၢ ဒီးလၢထီၣ်အီၤလၢ ပီလဲလၢဖးလၢကဲဒၣ်နီၤ ခါနီၤ ဂ့ၢ်တကဘီနီၤ ကဘီနီၤဒူမး ကဘီလၢဘၢဘၢနီၤ တ့ၢ်ကးခူ နံၤလီၤလၢအခုလၢဆံးဒၣ် ဟဲသ့ၣ်ညါဘၣ်ခါနီၤ ကမျၢၢ် ကဘီန့ၣ် ဟဲအိၣ်ဖဲအသုလၢဘၢလၢဘၢတ့ၢ်ကးအိၣ် အခု 30 40 ကဘီလၢဘၢဘၢနီၤ ဟဲမနုၤနီၤ အံၤအိၣ်ပျၢ်ဃုာ်ဃုာ်ကဘီဖဲနီၤ ဖျၢၣ်မနုၤလၢအထိၣ်လၢယၤယၤန့ၣ် ထီၣ်ဒၣ် အယိာ်သ့ၣ်ပယီၤဂ့ၢ်ထီၣ်ယါလၢနၤ ကဘီနံၤဘ့ၣ်သၢဘ့ၣ်လွံၢ်ဘ့ၣ်ယဲၢ်ဘ့ၣ် နဆိကမိၣ်န့ၣ် လၢရှါဝါခါနီၤ လီၤဝဲဒၣ်သၢပာ်ဝဲလီၤ ပယီၤပံၤပံၤ လၢကၠိဒိၣ်န့ၣ်လီၤ အဘၣ်လီၤ ထၢဖုထၢဝဲသ့ၣ်တဖၣ်ဖဲနီၤလီၤ သုကၢ်ထီၣ်ကၢ်လီၤအိၣ်တတဲာ်ကွံာ်ဘၣ်ဒံးန့ၣ် အမုၢ်လၢ်လၢဖျိးဖိစီၤဖိအဃူအဃီၤခးဘၣ်အီၤန့ၣ် မ့ၢ်တဲမုၢ်ခိၣ်နီၤ ယလီၤပျါလၢဝဲဒၣ်သုးခိၣ်အဲၣ်ခွံအိၣ်လၢကးလၢတၢ်မၤလံနီၤ အသုနီၤ ခါနီၤသုးခိၣ်အဲၣ်ခွံနီၤအိၣ်လၢအဆၢလီၤ KTLA နီၤ လၢ KNU သီးတၢ်မၤလံလၢကၠိနီၤ မ့ၢ်လံာ်ခးဘၣ်သး လံာ်ဆီ လံာ်ထီၣ်ဒီးသုးခိၣ်အဲၣ်ခွံပိာ် ဘၣ်ယါတပိာ်နီၤသံ အီၣ်ဘၣ်ထဲးအီၤ လီၤဝဲဒၣ်သုးခိၣ်အဲၣ်ခွံဒိၣ်အသုတပိာ် အသုလီၤအသုမထီပယီၤစခီ ပယီၤစခီအိၣ်လၢကးယၤယိ သုးခိၣ်အဲၣ်ခွံသုအဆၢလီၤအိၣ်ယၤယိ တနကဲသိးနဆၢလီၤနဘၣ်ဒိၣ်ဝဲပိာ်မ့ၢ်ဧါ မ့ၢ်မ့ၢ်ယီၤသုကဲ လၢသံလၢဘၣ်အီၤဒ်န့ၣ် အသုလံာ်အီၣ်ဃုာ်ဝဲဒီးသုဘၣ်ဝဲမ့ၢ်ဧါ အသုဒါပိာ်ဝဲလီၤယိ သုးခိၣ်အဲၣ်ခွံဒိၣ်အသုဒိၣ်ထါအသုပဖၢသးအသု ပအသုဖၢသးလီၤ ပယီၤဖၢသးအသုမ့ၢ်လံာ်ထီပယီၤဆၢလီၤ ဖၢသးအိၣ်လၢဂၤလၢပၢၢ် ဂဲၤသုးခိၣ်အဲၣ်ခွံဆၢလီၤ ဒါပိာ်ဝဲလီၤသုးခိၣ်အဲၣ်ခွံဒိၣ်ထါအသုတပိာ်လီၤ ဆၢလၢပံၤလၢကၠီ အဃုဆးအဲၣ်လိာ်ဒၣ် အိၣ်လၢအလီၤဃဲၤမး မ့ၢ်ဘၣ်ဆၢနီတမံၤဘၣ်နီၤ ဂဲၤကၠီ ဂဲၤအဃုဆးအဲၣ်လိာ် ဖျိးအံၤလီၤသုဖၣ်ဆူနၢ်လၢမီဘၣ် အသုဘၣ်ထးသံဖၣ်နီၤ လီၤလၢဆၢဒိၣ်သု ကၠီအဃုဆးမ့ၢ်ဘၣ်နီၤ အသုမ့ၢ်မၤစံးဘှီယီၤလီၤ အခုနၤ အီၣ်ဆၣ်လီၤ အဃိဖးဟဲသုးခိၣ်အဲၣ်ခွံအိၣ်ဆၢလီၤ အဃိကၠိနီၤ သုမၤလၢဘၣ်နီၤ သုမ့ၢ်ဘၣ်စံးဝဲနီၤ မ့ၢ်မ့ၢ်စံးဝဲမနံၤ နီၣ်ထွဲမနံၤနီၤ ကိးလဲၤကၢၢ်ခါနီၤ ဟဲသံအါလဲၤကၢၢ်လီၤ ဟးလီၤဖၣ်နီၤ အသုဆူနၢ်လၢမီဘၣ် နဘၣ်သးလၢ နဒီးပယီၤဆံးဆံးလံၤလံၤ ပယီၤစခီအိၣ်ယၤယိ နလံခးလၢယီၤသုပယီၤစခီယၤနီၤ ဘၣ်လိၣ်ဂဲၤလၢသုးခိၣ်အဲၣ်ခွံဆၢလီၤအိၣ်မးနီၤလၢမ့ၢ်ဧါ ဟဲအံၤလီၤနီၤ ဆူနၢ်လၢမီဝဲဒၣ် လီၤသုအီၣ်နီၤခဲဖးဝီ လီၤအါသံမီလၢယၤနီၤ အသု နံၣ်ဖုနီၤ နံၣ်ဖုနီၤခဲနီၤ အံၤမ့ၢ်လၢဟဲအံၤယူၤဃဲၤဃဲၤ KTLA သုးခိၣ်အဲၣ်ခွံနီၤ အဆၢမးအိၣ်နီတမံၤ အိၣ်ဝဲဒၣ်လၢအနီၢ်ကစၢ်ဆၢလီၤ ကးကွဲၢ်လိာ်သးလီၤ ဘၣ်သးခးပယီၤလဲၤကၢၢ် နခးလၢနံၤ နခးလၢဘၢ နမ့ၢ်ခးပယီၤဖဲအသု မ့ၢ်ဘၣ်ဘူၣ်မၤဖ့ပယီၤစံးလီၤ အသုဖိသးစုယီၤသုပယီၤလီၤ အသုလီၤအသုထီပယီၤစခီယိၤ ထံခံထံထၣ်ကၠိနီၤ ခးပယီၤထဲးအိၣ်လီၤ အသုမၤဆနၢ်သံပယီၤ မၤကျံကမျၢၢ်ဖဲ အသုသးအံၤဆၢလီၤဆၢကျဲ ကမျၢၢ်ကျံဖဲနီၤ ခါနီၤပယီၤထဲးအိၣ်ကဒီးလီၤလီၤ နမၤပသံလဲၣ်နီၤ လီၤဒီးပယီၤ နန့ၢ်အီၤပသံလဲၣ် အသုသိးလၢ ဖိဒံကလၢဒီးအသုအိၣ်နီၤ ဂဲၤထးစဲကျိးအိၣ်လၢပၢၤ တၢ်အံၤတစဲး KNU နီၤ ဘၣ်လိၣ်န့ၢ်အီၤဘၣ် ဖျၢၣ်လၢကၠိ အခုနၤ တၢ်မၤလံကၠိ မၤမ့ၢ်လဲၤဝံၤလီၤ လီၤလမံၤမၤလမံၤလီၤ အသုသိးမီမီလီၤနီၤ လီၤသးလၢဘၢဂ့ၢ်လီၤတဒ့လၢဟီနီၤ ဂ့ၢ်လီၤပျၢ်နီၤ အမ့ၢ်သုးခိၣ်အဲၣ်ခွံနီၤ အိၣ်တတဲန့ၢ်အဝဲဆိနီၤဂီၤလၢ ဖျၢၣ်လၢကၠိလီၤလမံၤမၤလမံၤလီၤ စံးဘှီယဆါဝံၤလီၤ ခိၣ်ကၠိနီၤသုအီၣ်နီၤခဲဖးဝီ လၢဒီးခဲတဒ့ဘ့ၣ်နီၤ ယလီၤပျၢ်သုဘ့ၣ်နီၤယၤနီၤ အခါနီၤ ယစံးလၢဝဲဒၣ်ဆၢဒီးကဲအီၤလီၤလၢကြုၢ်တူလၢတၢ်မၤကူးနံၣ်န့ၣ် တၢ်မၤဆီၣ်သံလီၤဖး ကမျၢၢ်လၢကျံဆၢဒီးသ့လီၤ သုမ့ၢ်ထဲးလၢသုသဝီနီၤ ထဲးဒၣ်ဝဲဆိယၤနီၤ အံသံဘၣ်နီၤ အိၣ်ခိးဆူနၢ်ဆိဝဲယၤနီၤ အံၤကၢ်ထီၣ်ကၢ်လီၤဒီးအိၣ်တတဲယၤနီၤ ခါနီၤ ထၢၣ်ပူၤဝဲတဂၤ ဝဲဒၣ်မုၣ်ကီၤလၢဂၤသ့ၣ်ယီၤနီၤ ပယီၤမၤသ့ၣ်ပျီ အိၣ်လၢကၠိဒိသဝီနီၤ ကၠိဒိနီၤ ကြုၢ်တူနီၤ အဝဲမ့ၢ်ထဲးကဲန့ၣ် ဂုၢ်ဆါအီၤလီၤနီၤ ပယီၤဖိချီၣ် ပယီၤသီၣ်လီၤလၢကဲဆံမ့ၢ်ချံနီၤ မၤဒုးမၤဆါအိၣ်မး ကိးအခိၣ်မူမၤသံယၤန့ၣ် မၤလၢၤဘၣ်နီၤ လီၤယီၤသးဒုးမး ခိၣ်ကၠိအိၣ်ထီၣ်လၢဖျၢၣ်ဂုၢ်ဂၤဒီး အိၣ်လၢပၢၤဒၣ်နၤ ကမျၢၢ်သ့ၣ်တဖၣ် သုအိၣ်လၢသတးကၢ်ထီၣ်ကၢ်လီၤနီၤ အီၣ်မၤလီၤသုဘ့ၣ်နီၤ ပယီၤနီၤ ဂဲၤထီၣ်ကဃ့အီၤလီၤခါနီၤ ဂဲၤလၢကဘီနီၤ ဂဲၤထီၣ်ဝဲဒၣ်ကိးနၤဒံးလီၤခါနီၤ ဂဲၤဆၢခဲလၢာ်နီၤ ကဲတၢ်ဘျုးနီၤ ဒီပုၢ်ဒီဝဲၢ်နီၤ အိၣ်ဆူၣ်အိၣ်ချ့ခဲလၢာ်နီၤ တဲဒၣ်ထီလံ ကစၢ်ဆိၣ်ဂ့ၤသုခဲလၢာ်နီၤ လီၤသူၣ်လီၤဆီဂုၤဂၤမ့ၢ်အိၣ်ဒီးပတဲတၢ်ဆူညါနီၤ တၢ်ဘျုးလီၤ.